ကိးဂၤဒဲး, တချုးလၢလဲၤဒံးဆူ တၢ်ဟ့ၣ်ဂံၢ်ဘါကစၢ်ယွၤအကလုၢ်ကထါန့ၣ် ယသးသးဝံၣ် မုၢ်ကၠိဖိတၢ်သးဝံၣ်တယုၢ် သးမၢသရၣ်ဒိၣ်သ့န့ၢ်ယၤ ဖြူဖွေးလှတဲ့ ဆါပွင့်ဟာ သေးသေးကလေးပါ ဖွေးဖွေးကလေးပါနီၤ. ထဲလၢယသးဝံၣ်တၢ်သးဝံၣ်ဖိတယုၢ်န့ၣ်န့ၣ် မ့ၢ်ဒၣ်တၢ်စံၣ်တဲၤတဲလီၤလၢ ပကတဲအီၤ ဒီးပနၢ်ဟူတ့ၢ်လံလၢကကဲထီၣ်တၢ်ဂံၢ်တၢ်ဘါလီၤ. မုၢ်ကၠိဖိတၢ်သး ဖြူဖွေးလှတဲ့ ဆါပွင့်ဟာ သေးသေးကလေးပါ ဖွေးဖွေးကလေးပါ ငါလိုလားတဲ့ သူ့အရသာ ရမည်သူတိုင်း လူလိမ္မာနေရှာ ဘယ်တော့ သေးသေးမမူပါ ထမင်းဝိုင်းမှာ သူအမြဲပါ အငတ်ပျောက်တဲ့ တနေ့မှာ လမ်းဘေးနားမှာ ရှို့ပစ်လိုက်က ဂရုမစိုက်တော့ပါ နင့်ချစ်သူတိုင်း နင်သွားမှာ သေချာ ဖြူဖွေးလှတဲ့ ဆါပွင့်ဟာ သေးသေးကလေးပါ ဖွေးဖွေးကလေးပါ ငါလိုလားတဲ့ သူ့အရသာ ရမည်သူတိုင်း လူလိမ္မာနေရှာ ဘယ်တော့ သေးသေးမမူပါ ထမင်းဝိုင်းမှာ သူအမြဲပါ အငတ်ပျောက်တဲ့ တနေ့မှာ လမ်းဘေးနားမှာ ရှို့ပစ်လိုက်က ဂရုမစိုက်တော့ပါ နင့်ချစ်သူတိုင်း နင်သွားမှာ သေချာ ဖဲလၢပသိၣ်လိတီၤဘျီအခါန့ၣ်န့ၣ်ဒီး ပဘၣ်သးဝံၣ်စၢၤဖိသၣ်သ့ၣ်တဖၣ်လၢတၢ်သးဝံၣ်အံၤ, ဒီးပလဲၤထီၣ်စ့ၢ်ကီးတၢ်မၤလိလၢဘၣ်ဃး တၢ်အိၣ်ဆူၣ်အိၣ်ချ့တၢ်မၤလိလၢ အဲစ့ၢ်ကီးန့ၣ်န့ၣ်ဒီး ပှၤသိၣ်လိပှၤဘၣ်ဃးတၢ်အိၣ်ဆူၣ်အိၣ်ချ့အကျါန့ၣ်န့ၣ်ဒီး တၢ်သးဝံၣ်ဖိသ့ၣ်တဖၣ် ပညာပေးတၢ်သးဝံၣ်ဖိသ့ၣ်တဖၣ်န့ၣ်န့ၣ်ဒီး မ့ၢ်တၢ်လၢအကဲဘျုးကဲဖှိၣ်စ့ၢ်ကီးဝဲဒၣ်န့ၣ်လီၤ. တဟါညါအံၤ ယဃုထၢထီၣ်ယဲဒၣ်လံာ်စီဆှံတတီၤအံၤန့ၣ် ဘၣ်မနုၤလဲၣ်န့ၣ် မၤကန့ၣ်န့ၣ်ဒီး ဒ့မုၣ်ဒါတဲဒၣ်ဒ်အံၤဒီး မုၢ်သၢနံၤဟါခီန့ၣ် ပဝဲဟံၣ်ဖိဃီဖိတဖၣ် ပကဘၣ်ဟံးန့ၢ်တၢ်ရဲၣ်တၢ်ကျဲၤဒီး အဃိန့ၣ်န့ၣ်နၤန့ၣ်န့ၣ် ဟ့ၣ်တၢ်ကစီၣ်ဒီး ဖဲန့ၣ်ဘျီ ယအိၣ်ဒီး ယဘါထုကဖၣ်လၢယကဘၣ်ဟ့ၣ်တၢ်ကစီၣ်မနုၤလဲၣ်. ယဘါထုကဖၣ်အဆၢကတီၢ်န့ၣ် အဝဲဆ့ ယဘါထုကဖၣ်ဝံၤဒီး အဝဲဟဲဆ့ၣ်နီၤလၢယမဲာ်ညါ, ဟဲဆ့ၣ်နီၤလၢယမဲာ်ညါန့ၣ် လၢအမဲာ်ညါန့ၣ် အိၣ်ဝဲဒၣ်ဒီးအံသၣ်မူၤဟဲသၣ်တခွး, ဒီးအဝဲန့ၣ်အိၣ်ဝဲမူၤဟဲသၣ်န့ၣ်န့ၣ်တန့ၢ်ဘၣ် အိၣ်ဝဲဒၣ်လၢအံသၣ်, ဆ့ၣ်နီၤထီၣ်အီၤဝဲဒၣ် ယဲယၤန့ၣ် ယဆ့ၣ်နီၤကွၢ်ဒီးယခးထံယွၤ, နာ်သက့န့ၣ်ယတအီၣ်ဘၣ်. အီၣ်ပတုာ်ဝဲဘဲဘဲဆၢဆၢတဂၤန့ၣ် ဂၤလၢတၢ်ဘဲဘၣ်အီၤမနုၤညါ, ဖဲန့ၣ်ဘျီဒီး ယဆိကမိၣ်ထီၣ်လၢယသးပူၤ, မ့ၢ်ယကဘၣ်တဲတၢ်ဂ့ၢ်လၢအံသၣ်ဟီဧါ. ယသးန့ၣ်ပၢၢ်ထီၣ်ဖဲန့ၣ်ဘျီဒီး ယဘၣ်ဃုက့ၤလံာ်စီဆှံအဆၢဖိသ့ၣ်တဖၣ်, ဘျီဒီးယထံၣ်န့ၢ်က့ၤဖဲ လံာ်မးသဲအဆၢဒိၣ် 5 အဆၢဖိ 13, သုဝဲဒၣ်အံၤ သုမ့ၢ်ဟီၣ်ခိၣ်အအံသၣ်လီၤ. မ့မ့ၢ်အံသၣ်အဟီမ့ၢ်ဘျါဒီး ကဟီက့ၤဝဲလၢမနုၤတမံၤလဲၣ်. တဂီၢ်တသီၣ်လၢၤဘၣ်တၢ်ဘၣ်, ဂီၢ်ထဲပှၤကွံာ်တ့ၢ်ကွံာ်အီၤလၢခိဒီးဘၣ်တၢ်ယီၢ်တံၢ်လၢပှၤကညီလီၤ. ကစၢ်ခရံာ်အိၣ်မူလၢဟီၣ်ခိၣ်ချၢအဆၢကတီၢ်န့ၣ် အဝဲစံၣ်တဲၤတဲလီၤတၢ်ဒီး ဒိလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢအံသၣ်လီၤ. ပထံၣ်ဘၣ်လၢဟီၣ်ခိၣ်ချၢန့ၣ်န့ၣ်ဒီး တၢ်ထူးတၢ်တီၤသ့ၣ်တဖၣ်န့ၣ်ဒီး ဒ်န့ၣ်အသိးန့ၣ် တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမး, ဘၣ်ဆၣ်သနာ်က့န့ၣ်န့ၣ် ကစၢ်ခရံာ်န့ၣ်န့ၣ် တဒိလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢတၢ်လုၢ်ဒိၣ်ပှ့ၤဒိၣ်အဂၤသ့ၣ်တဖၣ်ဘၣ်. မ့မ့ၢ်တခီန့ၣ်န့ၣ် ဒိလီၤဝဲဒၣ်လၢအပျဲၢ်အဘီၣ်သ့ၣ်တဖၣ် လၢအံသၣ်, ဘၣ်မနုၤကစၢ်ခရံာ်ဘၣ်ဒိလီၤဝဲဒၣ်အပျဲၢ်အဘီၣ်တဖၣ်လၢအံသၣ်လဲၣ်န့ၣ်, တၢ်ဆိကမိၣ်ဒီးတၢ်သံကွၢ်အိၣ်ထီၣ်ဝဲဒၣ် လၢတၢ်အံၤအဃိန့ၣ်န့ၣ်ဒီး ပကဆိကမိၣ်ကွၢ်က့ၤ တၢ်သံကွၢ်လၢပကဟံးန့ၢ်စ့ၢ်ကီးတၢ်မၤလိလၢ လံာ်စီဆှံပာ်ဖျါဝဲဒၣ်အံသၣ်အဂ့ၢ်န့ၣ်တက့ၢ်. ဒီးပတၢ်ဂ့ၢ်လၢပအဲၣ်ဒိးပာ်ဖျါ ပအဲၣ်ဒိးမၤလိန့ၣ် အံသၣ်ဒီးခရံာ်ဖိအတၢ်အိၣ်မူ, အံသၣ်ဒီးခရံာ်ဖိအတၢ်အိၣ်မူ, ဘၣ်ဃးဒီးအံသၣ်အဂ့ၢ်န့ၣ်ဒီး လၢလံာ်စီဆှံအလီၢ်လံၤအပူၤန့ၣ်န့ၣ်ဒီး ဘၣ်တၢ်ပာ်ဖျါထီၣ်အီၤန့ၣ်န့ၣ် အိၣ်ဝဲဒၣ်အါမးလီၤ. ဖဲလံာ်ခံမိၤၡ့အဆၢဒိၣ် 30 အဆၢဖိ 34, 35, ခံမိၤၡ့အဆၢဒိၣ် 30 အဆၢဖိ 34, 35 ဝဲန့ၣ်န့ၣ် ပကထံၣ်ဘၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် အိၣ်လၢကီၢ်အဲၤကူပတူးအပူၤ, ဒီးလဲၤဝဲဒၣ်ဆူကီၢ်ကနၤဧၣ်, ဒ်သိးအဝဲသ့ၣ်တဖၣ်န့ၣ် ကလဲၤဘူၣ်ထီၣ်ဘါထီၣ်ကစၢ်ယွၤ, ဒီးလုၢ်ထီၣ်တၢ်အဂီၢ်လီၤ. ဖဲန့ၣ်န့ၣ် ကစၢ်ယွၤမၢအဝဲသ့ၣ်တဖၣ်လၢဘှီထီၣ်ဝဲဒၣ်ဒဲစီ ဒဲ ဘှီထီၣ်ဝဲဒၣ်ဒဲခီဖျိလၢ စီၤမိၤၡ့န့ၣ်လီၤ. လၢဒဲအပူၤန့ၣ် တၢ်လုၢ်ထီၣ်အဂီၢ်န့ၣ် တၢ်နၢမူသ့ၣ်တဖၣ်လၢအမ့ၢ်ဝဲဒၣ် သ့ၣ်နၤအထံး, သ့ၣ်နၤအထံး, ဒီးဒ်န့ၣ်အသိးန့ၣ် သ့ၣ်ၡဃ့လ့းအထံး, ဒီးသ့ၣ်ခိၣ်ဝါ, ဒီးဒ်န့ၣ်အသိး တၢ်နၢမူသ့ၣ်တဖၣ်ဒ်အမ့ၢ်ဝဲဒၣ် လီၤဘၣ်အကဆှီ, ဒီးလီၤဘၣ်အကဆှီ, ဒီးဘၣ်တၢ်သူအီၤလၢ ခီမ့ၢ်န့ၣ် ကကဲထီၣ်ဝဲဒၣ်တၢ်နၢမူ, ဒီးမၤဃါဃုာ်ဝဲဒၣ်, ဒ်န့ၣ်အသိးန့ၣ် သိနၢမူ ဒ်သိးအသုတဟးဂီၤ ခီမ့ၢ်န့ၣ်န့ၣ် သုတဟးဂူာ်ဟးဂီၤတဂ့ၤအဂီၢ်န့ၣ် ကဘၣ်ဖၢနုာ်ဝဲဒၣ် ဒီးအံသၣ်လၢတၢ်ပာ်အီၤဒီးမၤကဆှီအီၤ, တၢ်ပာ်စီဆှံအီၤအဂီၢ်စ့ၢ်ကီးန့ၣ်လီၤ. အဃိန့ၣ် ပထံၣ်ဘၣ်လၢအံသၣ်န့ၣ်မ့ၢ်တၢ်လၢအကဲဘျုးကဲဖှိၣ်စ့ၢ်ကီးဝဲဒၣ်လီၤ. ဒီးဒ်န့ၣ်အသိး ဖဲလံာ် 3 မိၤၡ့အဆၢဒိၣ် 2 အဆၢဖိ 13 န့ၣ် ပာ်ဖျါစ့ၢ်ကီးဝဲဒၣ်လၢ ခီမ့ၢ်န့ၣ် မၤဘူၣ်ဝဲဒၣ်ကိၣ်အခါစ့ၢ်ကီးန့ၣ် ကဘၣ်ဒုးဟီဝဲဒီးအံသၣ်ကိးမံၤဒဲးလီၤ. အဝဲအံၤန့ၣ် အံသၣ်အဂ့ၢ်ဘၣ်တၢ်ပာ်ဖျါလၢလံာ်စီဆှံ အလီၢ်လံၤတကတြူၢ်, ဒီးဒ်န့ၣ်အသိး ဖဲယဃ့းစက့လးစ့ၢ်ကီး ပကထံၣ်ဘၣ်, ယဃ့းစက့လးအဆၢဒိၣ် 43 အဆၢဖိ 24 စ့ၢ်ကီးန့ၣ်ဒီး ပာ်ဖျါဝဲဒၣ်လၢတၢ်လုၢ်မ့ၣ်အူအဂ့ၢ်, ပအဲၣ်ဒိးဖးလၢလံာ်စီဆှံအပူၤတစဲးလီၤ. ယဃ့းစက့လးအဆၢဒိၣ် 43 အဆၢဖိ 24 န့ၣ်တဲဒၣ်, ဒီးနဘၣ်လုၢ်အီၤလၢယွၤအမဲာ်ညါ, ဒီးပှၤလုၢ်တၢ်အဒိၣ်တဖၣ်ဘၣ်ဖၢလီၤအံသၣ်လၢအဖီခိၣ်, ဒီးလုၢ်ထီၣ်အီၤလၢတၢ်လုၢ်မ့ၣ်အူလၢယွၤအဂီၢ်လီၤ. အဝဲအံၤစ့ၢ်ကီးန့ၣ်န့ၣ်ဒီးမ့ၢ်ဝဲဒၣ် တၢ်မၤဘူၣ်ကိၣ်အခါန့ၣ်ဒီး ပကဘၣ်ဒုးဟီဒီးအံသၣ်, ဒီးဒ်န့ၣ်အသိးန့ၣ် လၢတၢ်လုၢ်အဂီၢ်စ့ၢ်ကီးန့ၣ်န့ၣ်ဒီး ပကဘၣ်ဖၢနုာ်ဃုာ်ဒီးအံသၣ်, ပကဘၣ်ဖၢလီၤလၢအံသၣ်, ဒီးပကဘၣ်လုၢ်ထီၣ်တၢ်လုၢ်မ့ၣ်အူလၢကစၢ်ယွၤ. ဒီးဖဲအဝဲ ဖဲအံၤန့ၣ်န့ၣ်ဒီးပာ်ဖျါထီၣ်ဝဲဒၣ်ဖဲလၢ မၤဝဲဒၣ်တၢ်လုၢ်မ့ၣ်အူအခါန့ၣ် ဂီၤဖံးဖိလၢအလၢအပှဲၤတဒု, ဒီးတၢ်အဖါလၢသိဒီးမဲာ်တဲးလဲးအကျါ အလၢအပှဲၤတဒုအံၤန့ၣ် ပှၤလုၢ်တၢ်အဒိၣ် ဘၣ်ဖၢလီၤဝဲအံသၣ်လၢအဖီခိၣ်ဒီး ဘၣ်လုၢ်ထီၣ်တၢ်လုၢ်မ့ၣ်အူလၢယွၤလီၤန့ၣ်, ဖဲအံၤန့ၣ် ပကထံၣ်ဘၣ်ဝဲဒၣ် ဝံယဃ့းစက့လးအဆၢဒိၣ် 43 အဆၢဖိ 24 ဖဲန့ၣ်န့ၣ် ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဖဲ 4 မိၤၡ့အဆၢဒိၣ် 18 အဆၢဖိ 19 အံၤန့ၣ်န့ၣ် ပာ်ဖျါဝဲဒၣ် 4 မိၤၡ့အဆၢဒိၣ် 18 အဆၢဖိ 19 အံၤန့ၣ်န့ၣ် ဒီးကယဲၢ်တၢ်ဝံၣ်လၢတၢ်စီဆှံတဖၣ်အကျါ လၢပှၤအံၣ်စရ့လးဖိမၤဘူၣ်ယွၤအကျါခဲလၢာ်န့ၣ်, ယဟ့ၣ်လီၤလံနၤ, ဒီးနဖိခွါတဖၣ်, ဒီးနဖိမုၣ်တဖၣ်ဒီးအိၣ်ဒီးနၤလၢ တၢ်အလုၢ်အလၢ်အထူအယိာ်လီၤ. မ့ၢ်တၢ်အၢၣ်လီၤအထူအယိာ်ဘၣ်ဃးဒီးအံသၣ်လၢယွၤအမဲာ်ညါ လၢနဂီၢ်, ဒီးလၢနချံနသၣ်အိၣ်ဒီးနၤအဂီၢ်လီၤ. မ့မ့ၢ်လၢဖဲလၢ ခံကွဲးနီၣ်တၢ်အဆၢဒိၣ် 13 ခံကွဲးနီၣ်တၢ်အဆၢဒိၣ် 13 အဆၢဖိ 5 န့ၣ်န့ၣ် ပာ်ဖျါဝဲဒၣ် ယွၤအံၣ်စရ့လးအကစၢ်ဟ့ၣ်လီၤအံၣ်စရ့လးအဘီအမုၢ်လၢစီၤဒၤဝံးလီၤထူလီၤယိာ် လၢအဝဲဒၣ်ဒီးအဖိခွါတဖၣ် အိၣ်ဒီးတၢ်အၢၣ်လီၤအီလီၤဘၣ်ဃးဒီးအံသၣ်န့ၣ် သုတသ့ၣ်ညါဘၣ်. ပကထံၣ်ဘၣ်အဝဲဖဲန့ၣ် စီၤဒၤဝံး ကစၢ်ယွၤမၤတၢ်အၢၣ်လီၤအီလီၤအထူအယိာ်ဒီးအီၤအခါန့ၣ်ဒီး ပာ်ဖျါထီၣ်ဝဲဒၣ်တၢ်အၢၣ်လီၤအီလီၤဘၣ်ဃးဒီးအံသၣ်စ့ၢ်ကီးန့ၣ်လီၤ. လၢလံာ်စီဆှံအပူၤန့ၣ်န့ၣ် ပကထံၣ်ဘၣ် လံာ်စီဆှံအလီၢ်လံၤအဆၢကတီၢ်န့ၣ်န့ၣ် ပထံၣ်ဘၣ်လၢ ပှၤလၢအဒုးအိၣ်ဖျဲၣ်ဝဲဒၣ်ဖိသၣ်မိၢ်သ့ၣ်တဖၣ်န့ၣ် မိၢ်လၢဘၣ်တၢ်ဒုးအိၣ်ဖျဲၣ်ထီၣ်အီၤသ့ၣ်တဖၣ်န့ၣ်န့ၣ်ဒီး ဖဲအိၣ်ဖျဲၣ်ထီၣ်ဝဲဒၣ်ဖိသၣ်ဆံးအဆၢကတီၢ်ဝံၤန့ၣ်န့ၣ်ဒီး ပှၤသ့အီၤလၢထံဝံၤတဘျီဃီန့ၣ် လၢတၢ်ဒီသဒၢအီၤလၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ်ဒီး ပှၤဒွံးအီၣ်ဒွးအီၤ လၢအံသၣ်ဝံၤမးဒီးပှၤဘိၣ်ဘံဃာ်အီၤဒီး ပှၤဘိၣ်ဘံဃာ်အီၤလၢအံသၣ်စ့ၢ်ကီးန့ၣ်လီၤ. အံသၣ်အတၢ်ကဲဘျုးကဲဖှိၣ်စ့ၢ်ကီးန့ၣ်န့ၣ် မ့ၢ်တၢ်လၢ ခီမ့ၢ်န့ၣ်န့ၣ် လီၤကမၢကမၣ်စ့ၢ်ကီးလီၤ. ဒီးမ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်စ့ၢ်ကီးလီၤ. ဖဲလံာ်ယိၤဘးအဆၢဒိၣ် 6 အဆၢဖိ 6 န့ၣ်န့ၣ် တၢ်အီၣ်တၢ်အီကဝံၣ်ကဘဲအဂီၢ် ပကဘၣ်ထၢနုာ်အံသၣ်လီၤ. ပမ့ၢ်ကွၢ်လၢကစၢ်ယ့ၣ်ၡူးခရံာ်အစိၤအဆၢကတီၢ် အံသၣ်န့ၣ်န့ၣ်ကၤဝဲဒၣ်, အံသၣ်န့ၣ်န့ၣ်ကၤဝဲဒၣ်အဃိန့ၣ်န့ၣ်ဒီး မ့ၢ်စ့ၢ်ကီး တၢ်တမံၤလၢအလုၢ်ဒိၣ်ပှ့ၤဒိၣ်စ့ၢ်ကီးဝဲဒၣ်န့ၣ်လီၤ. ဖဲလၢရိမ့ၤအဘီအမုၢ်ဒိၣ်စိအဆၢကတီၢ်န့ၣ်န့ၣ်ဒီး ကစၢ်ခရံာ်အိၣ်မူအဆၢကတီၢ်န့ၣ်န့ၣ်ဒီး တၢ်ကူၣ်တၢ်ကၤ တၢ်ဆါတၢ်ပှ့ၤ အရ့ဒိၣ်ကတၢၢ်န့ၣ် တမ့ၢ်ထူ တမ့ၢ်စ့ တမ့ၢ်တၢ်မျၢ်ပလဲသ့ၣ်တဖၣ်ဘၣ်, မ့ၢ်ဒၣ်အံသၣ်စ့ၢ်ကီးန့ၣ်လီၤ. ဆၢကတီၢ်ခါဖဲန့ၣ်န့ၣ်ဒီး တၢ်ဆါတၢ်ပှ့ၤကုၢ်အလီၢ်အံၤန့ၣ်န့ၣ် တၢ်ဟ့ၣ်တိၢ်အလီၢ်န့ၣ် ဟ့ၣ်ဝဲဒၣ်လၢအံသၣ်စ့ၢ်ကီးန့ၣ်လီၤ. ရိမ့ၤအတၢ်ကတိၤအိၣ်တခါလၢအမ့ၢ်ဝဲဒၣ် တၢ်အကါဒိၣ်န့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ် အံသၣ်ဒီးမုၢ်အတၢ်ကပီၤတအိၣ်ဘၣ်ဝဲဘၣ်. ပှၤလဲၤဆူရိမ့ၤအဝ့ၢ်ပူၤ ကျဲဖးဒိၣ်အံၤန့ၣ်န့ၣ်ဒီး ပှၤစိာ်ခီစိာ်လီၤဝဲဒၣ်အံသၣ်အဂီၢ်န့ၣ်ဒီး ပှၤသူဝဲဒၣ်, ပှၤသူဘၣ်ဝဲဒၣ်ကျဲအဃိန့ၣ်န့ၣ်ဒီး ပှၤဟ့ၣ်န့ၢ်ဝဲဒၣ် ကျဲတဘိအံၤအမံၤလၢ အံသၣ်ကျဲမုၢ်ခိၣ်န့ၣ်လီၤ. လၢရိမ့ၤအပဒိၣ်တဖၣ်အံၤန့ၣ်န့ၣ်ဒီး သုးဖိအလါလဲအဂီၢ်စ့ၢ်ကီးန့ၣ် ဟ့ၣ်ဝဲဒၣ်လၢအံသၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢတၢ်စံၣ်စိၤတဲစိၤတဖၣ်န့ၣ်န့ၣ်ဒီး ဆၢကတီၢ်ခဲအံၤန့ၣ်န့ၣ် ပမၤန့ၢ်အီၤ, ပမၤန့ၢ်အံသၣ်န့ၣ်န့ၣ် ညီညီ ညီညီန့ၣ် ဘၣ်ဆၣ်သနာ်က့န့ၣ် ဖဲကစၢ်ခရံာ်အိၣ်မူအဆၢကတီၢ်န့ၣ်န့ၣ်ဒီး အံသၣ်န့ၣ်န့ၣ် ကၤဒိၣ်မးအဃိန့ၣ်ဒီး ပမၤန့ၢ်အီၤညီညီတန့ၢ်ဘၣ်အဃိန့ၣ်ဒီး မ့ၢ်တၢ်လုၢ်ဒိၣ်ပှ့ၤဒိၣ် ဒီးပသ့ၣ်ညါဘၣ်စ့ၢ်ကီးလၢ ဘၣ်တၢ်ပာ်လုၢ်ပာ်ပှ့ၤစ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ကစၢ်ခရံာ်ဒိလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ် လၢဖဲစိၤဆၢကတီၢ် ဖဲန့ၣ်န့ၣ်န့ၣ် ကစၢ်ခရံာ်ဒိလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢအံသၣ် အဃိန့ၣ်န့ၣ် မ့ၢ်ဝဲဒၣ်တၢ်အလုၢ်ဒိၣ်ပှ့ၤဒိၣ်ကတၢၢ်, တၢ်လုၢ်ဒိၣ်ပှ့ၤဒိၣ်ကတၢၢ်န့ၣ် မ့ၢ်ဝဲဒၣ်အံသၣ်စ့ၢ်ကီးန့ၣ်လီၤ. ပကဟံးန့ၢ်ဒီးမၤလိသကိးတၢ်လၢအံသၣ်အပူၤခီဖျိ တၢ်နီၤဖးဖိလွံၢ်ဘီစ့ၢ်ကီးန့ၣ်လီၤ. တၢတဘီန့ၣ် အံသၣ်မ့ၢ်အိၣ်လၢတၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤ အဟီတဟါမၢ်ဘၣ်. အံသၣ်မ့ၢ်အိၣ်ဖဲတၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤ အဟီတဟါမၢ်ဘၣ်. ပစံးလၢအံသၣ်အံၤန့ၣ် အိၣ်ဒီးတၢ်တီတၢ်လိၤ, ဒီးပာ်မၤအသးတသ့ဘၣ်, တၢ်ပာ်မၤသးစ့ၢ်ကီးတအိၣ်ဘၣ်. အဃိဒီးဒ်ပမ့ၢ်တ့ၢ်လံခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်န့ၣ်ဒီး ပမ့ၢ်အိၣ်လၢတၢ်လီၢ်တပူၤဂ့ၤတပူၤဂ့ၤ, တၢ်လီၢ်ဖဲလဲၣ်တတီၤဂ့ၤတတီၤဂ့ၤန့ၣ်န့ၣ် ပကဘၣ်အိၣ်ဒီးတၢ်သးတီ, တၢ်တီတၢ်လိၤလၢပပူၤလီၤ. ပမ့ၢ်ကွၢ် စီၤယိၤသးအတၢ်အိၣ်မူန့ၣ် မ့ၢ်ပှၤတဂၤလၢ အလဲၤအိၣ်ဘၣ်ဝဲဒၣ်လၢကီၢ်အဲၤကူပတူး, ဒီးလဲၤအိၣ်ဘၣ်ဝဲဒၣ်လၢစီၤပၤဖၤရိၤ အသုးခိၣ် စီၤပိၤတံဖၤအဟံၣ်, စီၤပိၤတံဖၤအဟံၣ်ဖဲန့ၣ်န့ၣ်ဒီး ဟံၣ်ကစၢ်မုၢ်နံၤန့ၣ် လ့ပစီအီၤကိးမုၢ်နံၤဒဲး, ဘၣ်ဆၣ်သနာ်က့ဒီးစီၤယိၤသးန့ၣ် တမၤဘၣ်တၢ်ဒဲးဘးဘၣ်. တဲဝဲဒၣ် ယကမၤတၢ်အၢတၢ်သီအံၤဒီး ယကမၤကမၣ်ဘၣ်ကစၢ်ဒ်လဲၣ်. စီၤယိၤသးမ့ၢ်ပှၤတဂၤလၢအတီဒီးယွၤ, ဒီးတီလၢကစၢ်အဖီခိၣ်န့ၣ်လီၤ. လၢခံန့ၣ်န့ၣ်ဒီး ကစၢ်ယွၤမၤလၤကပီၤအီၤ, ဒီးကဲထီၣ်ဘၣ်စ့ၢ်ကီးဝဲဒၣ် ကီၢ်အဲၤကူပတူးအစီၤပၤခံဂၤတဂၤန့ၣ်လီၤ. လၢပတၢ်လဲၤခီဖျိအပူၤ ပကသဂၢၢ်ဘၣ်, ပကထံၣ်ဘၣ် ကွၢ်ဆၢၣ်မဲာ်ဘၣ်တၢ်လ့ပစီအကလုာ်ကလုာ်လၢပတၢ်အိၣ်မူအပူၤန့ၣ်လီၤ. အဃိန့ၣ်န့ၣ် ဒ်ပမ့ၢ်တ့ၢ်လံခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်ဒီး ပကမ့ၢ်ပှၤလၢအတီဒီးကစၢ်ယွၤ ဒ်စီၤယိၤသးအသိးန့ၣ် မုၢ်တနံၤကစၢ်ယွၤကမၤလၤကပီၤပှၤ, ဒီးပကဒိးန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤ ဟဲခီဖျိလၢကစၢ်ယွၤအအိၣ်န့ၣ်လီၤ. ခံဘီတဘီန့ၣ် အံသၣ်အံၤ ဒုးသၣ်ဝံၤပသးလၢထံန့ၣ်လီၤ. အံသၣ်အံၤန့ၣ် ဒုးသၣ်ဝံၤပသးလၢထံလီၤ. မ့ၢ်ပမ့ၢ်အီၣ်တၢ်မ့ၢ်ဟီတၢ်တစဲးဘျီဒီး ပအီထံ, ဘျီပတဲအ့ၣ်အ့ၣ် မ့ၢ်ကပအီၣ်တၢ်ကသူတကပၤန့ၣ် ပအီၣ်န့ၣ်ဟီဘီဒီး ပဘၣ်အီထံ, ပဘၣ်အီထံ အဃိန့ၣ်န့ၣ်ဒီး အံသၣ်န့ၣ်ဒုးသၣ်ဝံၤပှၤလၢထံ. အဃိန့ၣ်ကစၢ်ယွၤန့ၣ်န့ၣ် ဘၣ်အသးလၢပဝဲပှၤခရံာ်ဖိသ့ၣ်တဖၣ်န့ၣ်ဒီး ပကအိၣ်မူတီလိၤ လၢပှၤတသ့ၣ်ညါယွၤသ့ၣ်တဖၣ်အမဲာ်ညါ, ဒီးခီဖျိလၢပတၢ်အိၣ်မူတီလိၤအဃိန့ၣ်န့ၣ်ဒီး ပှၤလၢတသ့ၣ်ညါခရံာ်သ့ၣ်တဖၣ် ခီမ့ၢ်န့ၣ်န့ၣ် ကသူအသး, ကသူအသးဒီးကဆၢဒိးန့ၢ်ဝဲဒၣ် ခရံာ်အတၢ်အိၣ်မူ အတၢ်အဲၣ်, ခရံာ်အတၢ်အဲၣ်သပှၢ်ကတၢၢ် ခီဖျိလၢ ပဝဲပှၤစူၢ်က့ၤနာ်က့ၤတၢ် လၢပတၢ်အိၣ်မူသကဲးပဝး လၢပတၢ်အိၣ်မူသကဲးပဝးဒီးလၢပတၢ်တီတၢ်လိၤအဃိန့ၣ်လီၤ. လၢဟီၣ်ခိၣ်ချၢဒီဘ့ၣ် ပှၤခဲလၢာ်မၤတၢ်ဒဲးဘးအခါန့ၣ် ပထံၣ်ဘၣ်လၢပှၤအတီအလိၤ ဒ်အမ့ၢ်ဝဲဒၣ် စီၤနိအၤအဟံၣ်ဖိဃီဖိန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်ယွၤမၤပူၤမၤဖျဲးအီၤလၢ ထံလုၢ်ဘၢတၢ် ဒီးပသ့ၣ်ညါစ့ၢ်ကီးလၢ အဝဲမ့ၢ်ပှၤတဂၤလၢအိၣ်မူ ကစၢ်ယွၤသ့ၣ်ညါဝဲအတၢ်ဆိကမိၣ်ဆိကမးအတၢ်ပာ်သူၣ်ပာ်သး ဒ်ကစၢ်ယွၤမၤလိာ်အီၤအသိးန့ၣ်ဒီး အဝဲမ့ၢ်ပှၤတဂၤလၢ မၤလၢပှဲၤဝဲဒၣ် ယွၤအတၢ်မၤလိာ်ဒီးအိၣ်မူဝဲဒၣ်တီလိၤအဃိန့ၣ်ဒီး ပထံၣ်ဘၣ်လၢတၢ်စံၣ်ညီၣ် ပှၤဟီၣ်ခိၣ်ဖိသ့ၣ်တဖၣ်လၢထံလုၢ်ဘၢတၢ်အဆၢကတီၢ်န့ၣ် ဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤန့ၣ်ဒီး ပူၤဖျဲးဝဲဒၣ် ခဲလၢာ်ခဲဆ့စ့ၢ်ကီးန့ၣ်လီၤ. ဖဲလံာ်ဒၤနံးယ့လးအဆၢဒိၣ် 3 အဆၢဖိ 19 အဆၢဖိ 30 န့ၣ်ပာ်ဖျါဝဲဒၣ် စီၤဒၤနံးယ့လးဒီးအတံၤသကိးသၢဂၤ ဘၣ်အိၣ်ဝဲဒၣ်လၢပှၤလၢတသ့ၣ်ညါကစၢ်ယွၤအကျါ, ဒီးဘၤဘူလိၣ်အထံကီၢ်လီၤ. ဘၣ်ဆၣ်သနာ်က့ဒီးမ့ၢ်လၢအဝဲသ့ၣ်တဖၣ်န့ၣ်အိၣ်မူလၢ တၢ်တီတၢ်လိၤအပူၤ, အိၣ်မူတီတီအဃိန့ၣ်န့ၣ်ဒီး ကစၢ်ယွၤမၤပူၤဖျဲးအီၤ လၢတၢ်သံ အမဲာ်ညါန့ၣ်န့ၣ် စီၤပၤဒၣ်လဲာ်န့ၣ် လၢခံန့ၣ် စီၤပၤန့ၣ်ထံၣ်က့ၤကစၢ်လၢအမူဝဲတဂၤစ့ၢ်ကီးန့ၣ်လီၤ. လၢခီဖျိလၢကျဲဒ်သိးအံၤအဃိန့ၣ် ပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပမ့ၢ်တုၤလၢတၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤ ဒ်စီၤဒၤနံးယ့လး ဒီးအတံၤသကိးသၢဂၤအသိးန့ၣ်ဒီး ပကအိၣ်မူလီၣ်ဖျါစဲကစၢ်ယွၤအလၤကပီၤ, ခီဖျိလၢပတၢ်စူၢ်တၢ်နာ်, ခီဖျိလၢပတၢ်အိၣ်မူသကဲးပဝး, ဒီးပကမ့ၢ်ပှၤလၢအိၣ်ဒီးတၢ်တီတၢ်လိၤ, ခီဖျိလၢတၢ်အဲၣ်ယွၤပျံၤယွၤ, တီဒီးကစၢ်ယွၤ, ဒီးပာ်ဖျါထီၣ်ကစၢ်ယွၤအတၢ်အိၣ်မူသကဲးပဝးလၢ ဒ်ပမ့ၢ်တ့ၢ်လံခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်တက့ၢ်. ဒ်အံသၣ်အသိး ပမ့ၢ်အိၣ်လၢတၢ်လီၢ်ဖဲလဲၣ်ဖဲလဲၣ် ပကဘၣ်ဟီစ့ၢ်ကီးန့ၣ်လီၤ. သၢဘီတဘီန့ၣ် အံသၣ်အံၤဒ်သိးတၢ်တနၢအုၣ်အဂီၢ် ပၢၤဃာ်ဝဲန့ၣ်လီၤ. မ့ၢ်စ့ၢ်ကီး အံသၣ်အံၤဒ်သိးတၢ်သုတနၢအုၣ်တဂ့ၤအဂီၢ်န့ၣ် အဝဲပၢၤဃာ်ဝဲဒၣ်န့ၣ်လီၤ. ပမ့ၢ်မၤတၢ်နၢအုၣ်နၢပူၤတခါဂ့ၤတခါဂ့ၤ, အဒိန့ၣ်န့ၣ် ခဲအံၤန့ၣ် ဆီအပူၤန့ၣ်န့ၣ် ပလဲၤအီၤဝံၤန့ၣ်နၢအုၣ်လီၤ. နၢအုၣ်အဃိန့ၣ် ပဘၣ်စံးထီၣ်အံသၣ်, ပဘၣ်ဖူလဲအီၤ, ပဘၣ်မၤအန့ၣ်န့ၣ် ဒ်သိးတၢ်နၢအုၣ်နၢပူၤသ့ၣ်တဖၣ်န့ၣ်န့ၣ် ကနၢ သုတနၢတဂ့ၤအဂီၢ်န့ၣ်ဒီး အန့ၣ်န့ၣ် ပကျံးကျူအီၤ, တဘျီဃီန့ၣ်န့ၣ် ဖဲန့ၣ်န့ၣ် တၢ်နၢအုၣ်နၢပူၤသ့ၣ်တဖၣ်န့ၣ်န့ၣ် လီၤကွံာ်ဝဲ ဖဲပသ့ကဆှီထီၣ်ကွံာ်အခါန့ၣ်န့ၣ်ဒီး ဆီအပူၤသ့ၣ်တဖၣ်န့ၣ် တနၢအုၣ်လၢၤဘၣ်. ဒ်န့ၣ်အသိးတၢ်နၢအုၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ်ဒီး ပထံၣ်ဘၣ်လီၤ. ဖဲလၢပှၤမၤဆံၣ်အီၣ်ဝဲဒၣ်တၢ်ဒီးဆံၣ်မ့ၢ်ဂ့ၤ, ဒ်န့ၣ်အသိးဖဲပှၤမၤဆံၣ်အီၣ်ဝဲဒၣ်ထီၣ်ညၣ်မ့ၢ်ဂ့ၤ, တၢ်ဆံၣ်တခါခါဂ့ၤန့ၣ်န့ၣ် ပသ့ၣ်ညါစ့ၢ်ကီးလၢအံသၣ်န့ၣ်ကဘၣ်ပာ်ဝဲဒၣ်စ့ၢ်ကီးန့ၣ်လီၤ. အံသၣ်န့ၣ် ပသ့ၣ်ညါလၢအဝဲပၢၤဃာ်ဝဲဒၣ်တၢ်နၢအုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ပဝဲလၢ ပဝဲပှၤစူၢ်က့ၤနာ်က့ၤတၢ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အပူၤစ့ၢ်ကီးန့ၣ်န့ၣ်ဒီး တၢ်ဂံၢ်စၢ်ဘါစၢ်, တၢ်ကမူၤကမၣ်, ဒီးဒ်န့ၣ်အသိးန့ၣ်န့ၣ်ဒီး ပှၤမ့ၢ်မၤအီၤန့ၣ်န့ၣ်ဒီး ခီပညီန့ၣ်န့ၣ် မ်ပသုတထံၣ်တၢ်ဂံၢ်စၢ်ဘါစၢ်, ဒီးကတိၤဒုၣ်ဒွဲၣ်စံးအၢ စံးသီထံၣ်ဆံးထံၣ် ခီပညီထံၣ်ဆံးထံၣ်အံၤအီၤတဂ့ၤ. ဘၣ်မနုၤန့ၣ်န့ၣ်ဒီး လၢယတၢ်အိၣ်ဖှိၣ်အပူၤန့ၣ်န့ၣ် တၢ်အိၣ်ဖှိၣ်သးပှၢ်ခံဂၤ, အဝဲမ့ၢ်ပှၤသ့ၣ်တဖၣ်လၢဂံၢ်စၢ်ဘါစၢ် ခီဖျိ ဆီဟံၣ်ဆီဃီဝံၤလံ. ဘၣ်ဆၣ်သနာ်က့ဒီးဂံၢ်စၢ်ဘါစၢ်လၢတၢ်ဆီဟံၣ်ဆီဃီ လၢကျဲတလိၤတဘၣ်သ့ၣ်တဖၣ်, ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးဟဲက့ၤဃ့လီၤက့ၤအသးလီၤ. အဲၣ်ဒိးဃ့လီၤက့ၤအသးတဘျီဃီန့ၣ်န့ၣ်ဒီး တၢ်အိၣ်ဖှိၣ်န့ၣ်တတူၢ်လိာ်ဘၣ်နီၤ. ဖဲန့ၣ်န့ၣ်ဒီး ဖဲယဟဲမၤတၢ်လၢဆီတံၢ်သီဝံၤ ယက့ၤတဘျီဃီန့ၣ်န့ၣ်ဒီး ယဘါထုကဖၣ်, ဘၣ်မနုၤန့ၣ်န့ၣ် တၢ်လၢတၢ်အိၣ်ဖှိၣ်သရၣ်န့ၣ်န့ၣ် ကဘၣ်ဃုက့ၤဝဲဒၣ်သိလၢအလီၤမၢ်နီၤ, ကဘၣ်ဃုက့ၤဝဲသိလၢအလီၤမၢ်. ဖဲန့ၣ်န့ၣ် ယက့ၤတုၤန့ၣ် ယဘၣ်စးထီၣ်တၢ်ဖံးတၢ်မၤလၢအခီၣ်ထံး, တၢ်အိၣ်ဖှိၣ်ဖိန့ၣ်ဒီး အနီၣ်ဂံၢ်အိၣ်ပှဲၤဂၤလဲၣ် ယဘၣ်ဃုအီၤ, ယဃုက့ၤလၢလံာ်လဲၢ်သ့ၣ်တဖၣ်လၢ အန့ၣ်န့ၣ် ပှၤပၢၤစ့ ပှၤပၢၤ စရီဘၣ်နီၤ စယ့ကၤသ့ၣ်တဖၣ်အအိၣ်, ဒီးလံာ်ရၢန့ၣ်န့ၣ် လီၤမူၤလီၤမၢ်ညၣ်မုၢ်ညၣ်ပြဲး, ဒီးပှၤမံၤရၢန့ၣ် တနီၤန့ၣ် ဟါမၢ်ပှၤဘျၢထံအမုၢ်နံၤမုၢ်သီ, ယကရဲၣ်ကရိၣ်ထီၣ်က့ၤဘျီဒီး ယသ့ၣ်ညါစ့ၢ်ကီးလၢအီၤ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အံၤန့ၣ်န့ၣ်ဒီး မ့ၢ်ဝဲဒၣ်ပှၤချုးန့ၢ်မိၢ်ချုးန့ၢ်ပၢ်, ဒီးဘျၢထံလၢမိၢ်စိၤပၢ်စိၤ လီၤကျဲၤလီၤကျီလံ. ဘၣ်ဆၣ်သနာ်က့ဒီး ခီဖျိလၢဂံၢ်စၢ်ဘါစၢ်အဃိန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် ဘၣ်တၢ်ဟီထီၣ်ကွံာ်အီၤလၢတၢ်အိၣ်ဖှိၣ်အပူၤဒီး အဲၣ်ဒိးဟဲက့ၤဃ့လီၤက့ၤအသး. ဖဲန့ၣ်န့ၣ် ယဘါထုကဖၣ်လၢပှၤရၢန့ၣ်အဂီၢ် ယကွဲးဃာ်လံာ်, ယကွဲးဃာ်လၢလံာ်ပူၤဒီး ယဘါထုကဖၣ်လၢပှၤသ့ၣ်တဖၣ်န့ၣ်အဂီၢ်တဂၤတဂၤဘျီဒီး ယထံၣ်လီၤယသးဒီးတၢ်အိၣ်ဖှိၣ်သူၣ်က့သးပှၢ်ရၢန့ၣ်အိၣ်ဖှိၣ် တၢတဂၤဒ်န့ၣ်န့ၣ်ဒီး ပအိၣ်ဖှိၣ်ညီတစဲး. ဘၣ်မနုၤန့ၣ်န့ၣ် အဝဲအမါအိၣ်ဒီး ဘၣ်ဆၣ်သနာ်က့ဒီး ကဲထီၣ်က့ၤသးဒီးပိာ်မုၣ်တဂၤအဃိန့ၣ်ဒီး လၢခံန့ၣ်ဒီး အန့ၣ်န့ၣ် ခီပညီန့ၣ်န့ၣ် တပေါင်းက့ၤလၢဒီးအမန့ၣ်ဘၣ် မါဖိသၣ်လၢၤဘၣ်, အဲၣ်ဒိးဟဲက့ၤပေါင်းက့ၤဒီးမါဖးဒိၣ် ဒီးဃ့လီၤက့ၤအသး. ဖဲန့ၣ်န့ၣ် ဘၣ်ကျဲၤပသ့ၣ်မနုၤညါ, ဘၣ်ဆၣ်သနာ်က့ဒီးအကစၢ်န့ၣ်အုၣ်အသး, တဲဝဲဒၣ်ဒ်အံၤ, မၤဆၣ်လါဧၢ, ဒ်သိးယကဃ့လီၤဘၣ်က့ၤယသးအဂီၢ်န့ၣ်, ခီမီန့ၣ်န့ၣ် ယဘၣ်ဒုၣ်တၢ်အီၣ်ဘါထုကဖၣ် ယမဲာ်ထံလီၤ, ယမဲာ်ထံလီၤဒီးယတၢ်တူၢ်ဘၣ်ခီၣ်ဘၣ်တဖၣ်န့ၣ် မတၤမးတသ့ၣ်ညါဘၣ်. တုၤဒၣ်လဲာ်လၢအဝဲအဲၣ်ဒိးဟဲက့ၤ အဲၣ်ဒိးဃ့လီၤက့ၤအသးန့ၣ်န့ၣ်ဒီး အခီပညီန့ၣ် ဒုၣ်တၢ်အီၣ်ဘါထုကဖၣ်ဒီးအိၣ်ဒီးတၢ်မဲာ်ထံမဲာ်နိ တၢ်သူၣ်ကၢ်သးလီၤ အန့ၣ်န့ၣ် ပတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ဒီး ခီဖျိလၢယွၤအသးစီဆှံဒုးသ့ၣ်ညါပှၤ ဒုးသ့ၣ် ဒုးနၢ်ပၢၢ်ပှၤအဃိန့ၣ်ဒီး ထံၣ်လိာ်သကိးသးဒီးယတဲ ပကဘၣ်ပျၢ်လီၤပတၢ်ကမၣ်တဂၤဒီးတဂၤလီၤ. ပကဘၣ်ထံၣ်က့ၤလၢအဂ့ၤတကပၤလီၤ. ဒီးပတၢ်အိၣ်ဖှိၣ်ခိၣ်နၢ်ရၢန့ၣ်န့ၣ် ဘၣ်သူၣ်ဘၣ်သးဒီးပတူၢ်လိာ်က့ၤအီၤလံ. ပတူၢ်လိာ်က့ၤနာ်က့ တၢ်အိၣ်ဖှိၣ်ဖိရၢန့ၣ်န့ၣ် အဝဲသ့ၣ်န့ၣ်န့ၣ်ဒီး ထံၣ်ဒၣ် အန့ၣ်န့ၣ် တၢ်အိၣ်ဖှိၣ်သးပှၢ်တဂၤန့ၣ် အတၢ်ဂံၢ်စၢ်ဘါစၢ်လီၤ. ယတဲတၢ်လၢပှၤကညီန့ၣ် တလၢတပှဲၤဘၣ် ဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢအဝဲပီၢ်ယၢ်လီၤက့ၤအသးအဃိန့ၣ်ဒီး တမ့ၢ်လၢပှၤလီၢ်လံၤမ့ၢ်ကတဂၤဘၣ် ကဲထီၣ်က့ၤပှၤအသီလံဘၣ်နီၤ. အဃိန့ၣ် ပတူၢ်လိာ်က့ၤအီၤလၢတၢ်အိၣ်ဖှိၣ်အပူၤဒီးဘၣ်ဘျီးဘၣ်ဒါလံနီၤ. ဒီးခံဂၤတဂၤန့ၣ်န့ၣ် အဝဲစ့ၢ်ကီးန့ၣ်န့ၣ်ဒီး အမါအိၣ် အမါဖးဒိၣ်န့ၣ်အိၣ် ဘၣ်ဆၣ်သနာ်က့န့ၣ်န့ၣ်ဒီး အဝဲကဲထီၣ်အသးဒီး န့ၣ်န့ၣ် ပှၤအမါ ကဲထီၣ်ပှၤသးပှၢ်အမါဒီးတဲ ယကကွၢ်နၤ, ယကကွၢ်နၤလီၤ ယတက့ၤကွၢ်ယမါဖးဒိၣ်ဘၣ်. ကလံၤန့ၣ်ဝဲအမျိုးမျိုး ဖဲန့ၣ်ယက့ၤ ဘျီဃီဒီး ယလဲၤအိၣ်သကိးအီၤ ယအိၣ်သကိးခံဂၤလၢာ် တဂၤဝံၤတဂၤ ယအိၣ်သကိးတဂၤဝံၤတဂၤလီၤဒီး အဝဲသ့ၣ်တဖၣ်အတၢ်စံးတၢ်ကတိၤသ့ၣ်တဖၣ်န့ၣ်ဒီး ယနၢ်ပၢၢ်လံ ကမၣ်ဖဲလဲၣ်တဂၤ ဘၣ်ဖဲလဲၣ်တဂၤဘျီဒီး ဖဲန့ၣ်ဘျီဒီး ပက့ၤကျဲၤန့ၢ်အီၤ ဘၣ်ဆၣ်သနာ်က့န့ၣ် အအံၤတဂၤန့ၣ် နကျဲၤဘၣ်တၢ်ကီမးကီလီၤ. ဘၣ်မနုၤန့ၣ်န့ၣ် အဝဲအမါဖးဒိၣ်န့ၣ် တဘျၢထံဒံးဘၣ်, တဘျၢထံဒီးမ့ၢ်ဒီးလၢပယီၤမုၢ်, ပယီၤမုၢ်ဒီး အဝဲန့ၣ်ဘၣ်တၢ်တူၢ်လိာ်က့ၤအီၤ တၢတဘျီန့ၣ်မ့ၢ်ဒၣ်လၢ အန့ၣ်န့ၣ် နံၣ်ထူၣ်ဖျဲးဘၣ်နီၤ, နံၣ်ထူၣ်ဖျဲးဒီးပှၤတူၢ်လိာ်က့ၤအီၤ ဒီးထးမၤကမၣ်ကဒီးတၢ်, ထးမၤကမၣ်ကဒီးတၢ် တဘျီပှၤတအဲၣ်ဒိးတူၢ်လိာ်ဘၣ်. ဖဲန့ၣ်ဘျီဒီး အဝဲန့ၣ်န့ၣ် ဟးဃုဝဲကျဲလၢပှၤကတူၢ်လိာ်အီၤအဂီၢ်န့ၣ်န့ၣ်ဒီး ဃုဝဲကျဲအကလုာ်ကလုာ်လီၤ. ဒီးဒ်န့ၣ်အသိးန့ၣ် သးကဘၣ်ဟံးထီၣ်သးမံဒီး သးကဘၣ်လဲၤပာ်လၢတၢ်အိၣ်ဖှိၣ်နာ်က့န့ၣ် သးတအဲၣ်ဒိးပာ်လၢတၢ်အိၣ်ဖှိၣ်အဂၤဘၣ်, သးအဲၣ်ဒိးပာ်တၢ်လၢတၢ်အိၣ်ဖှိၣ်အပူၤလီၤ. ခီမီန့ၣ်တုၤယက့ၤတုၤန့ၣ် တၢ်အိၣ်ဖှိၣ်အတၢ်ကီတၢ်ခဲအတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်ဒီး ယဘၣ်ဘှါရှဲအီၤဒ်လဲၣ်န့ၣ် ယဘှါရှဲတဘၣ်အဆၢကတီၢ်န့ၣ် အိၣ်ဒၣ်ဘၣ်ဘါထုကဖၣ်လီၤ. ဘါထုကဖၣ်သပှၢ်ပှၢ်ဒီးကစၢ်ယွၤန့ၣ် ဒုးကူၣ်သ့ပှၤ ဒုးသ့ၣ်ညါပှၤ ဖဲန့ၣ်ဘျီဒီး ယထံၣ်လီၤယသးဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ဒီး ပတၢၣ်ပီၣ်လီၤသကိးပသး, ပတၢၣ်ပီၣ်လီၤသကိးပသး ဒီးပတူၢ်လိာ်အီၤ, ပတူၢ်လိာ်အီၤဝံၤန့ၣ်န့ၣ် ပဘၣ်ကတိၤအီၤဒီး တၢ်အိၣ်ဖှိၣ်ဖိတနီၤတဲဒၣ်ဒီး ကွဲးလၢအစုန့ၣ်ထူးသံလၢအခီၣ်, နာ်သက့န့ၣ် ယတဲတၢ်အိၣ်ဖှိၣ်ခိၣ်နၢ်ဒီးတဘၣ်ကနၣ်တဂ့ၤ ဘၣ်မနုၤန့ၣ်န့ၣ်ဒီး ခီမီန့ၣ် ပှၤကညီန့ၣ် တလၢတပှဲၤဘၣ်ဂံၢ်စၢ်ဘါစၢ်, အဝဲထံၣ်လီၤက့ၤအတၢ်ဂံၢ်စၢ်ဘါစၢ် ပီၢ်ယၢ်လီၤက့ၤအသးဒီး ပတူၢ်လိာ်က့ၤအီၤဒီးဝံၤန့ၣ် တၢ်စံၣ်ညီၣ်မးတအိၣ်လၢပစုပူၤန့ၣ် အိၣ်လၢကစၢ်ယွၤအစုပူၤလီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်န့ၣ်ဒီး အခီပညီန့ၣ်န့ၣ် အဝဲဃ့လီၤဘၣ်အသးဒီးအသးကဆှီ ဒီးဟဲက့ၤမၤက့ၤတၢ်အိၣ်ဖှိၣ်တၢ်ဖံးတၢ်မၤဂ့ၤန့ၢ်ဒံးအလီၢ်ဒံး, ခီပညီန့ၣ် လၢတၢ်မၤသကိးတၢ်အဖီခိၣ်မ့ၢ်နီၤ. အဃိဒီးပထံၣ်န့ၣ်လၢက့ၤလၢ တၢ်ဂံၢ်စၢ်ဘါစၢ် လၢတၢ်အိၣ်ဖှိၣ်အပူၤန့ၣ်န့ၣ် ဒ်သိးအံၤသ့ၣ်တဖၣ်န့ၣ်ဒီး ပှၤထံၣ်လၢ တဂီၢ်တသီၣ်ဘၣ်, ပှၤထံၣ်လၢနၢအုၣ်နၢပူၤ နသူအီၤတသ့ဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး လၢကစၢ်ယွၤအမဲာ်ညါန့ၣ်န့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ် နၢအုၣ်နၢပူၤ ဘၣ်ဆၣ်သနာ်က့ဒီး ခီဖျိလၢ တၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်န့ၣ်ဒီး ပပျၢ်ကွံာ် ဒီးကစၢ်ယွၤပျၢ်ကွံာ်ဒီး အဝဲသ့ၣ်တဖၣ်န့ၣ် ကဲဘျုးကဲဖှိၣ်က့ၤဝဲဒၣ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ပသ့ၣ်ညါဆၢက့ၤလၢ ပတၢ်အိၣ်မူပတၢ်လဲၤခီဖျိအပူၤန့ၣ်န့ၣ်ဒီး ပမ့ၢ်ကွၢ်ပှၤတဂၤန့ၣ်ဒီး ပတထံၣ်အတၢ်ဂ့ၤလၢညါဘၣ်, ပထံၣ်တၢ်ဂံၢ်စၢ်ဘါစၢ်လၢညါ, ဘၣ်ဆၣ်သနာ်က့ဒီးကစၢ်ခရံာ်အန့ၣ်န့ၣ်ဒီး အဝဲတဲဒၣ်ဒ်တၢ်ပီၢ်ယၢ်လီၤက့ၤသးန့ၣ် ယွၤဧၢ နတမၤတရီတပါဘၣ်အီၤဘၣ်. အဃိန့ၣ်ဒီး ပှၤတဂၤလၢထံၣ်လီၤက့ၤတၢ်ဂံၢ်စၢ်ဘါစၢ် ပီၢ်ယၢ်လီၤက့ၤသးန့ၣ် မ့ၢ်ဒၣ်တၢ်ဖံးတၢ်ညၣ်လီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ခီဖျိလၢအသးလဲလိာ်က့ၤသး ထံၣ်လီၤက့ၤတၢ်ဂံၢ်စၢ်ဘါစၢ် ပီၢ်ယၢ်လီၤက့ၤသးအဃိန့ၣ်ဒီး ပနာ်လၢ ကစၢ်ယွၤပျၢ်ကွံာ် ဒီးကစၢ်ယွၤတူၢ်လိာ်က့ၤအဃိဒီး ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်ဒီး ပကြၢးတူၢ်လိာ်က့ၤ ပကြၢးမၤဂ့ၤထီၣ်က့ၤဒီးမၤဘၣ်ဘျီးဘၣ်ဒါက့ၤအီၤလီၤ. အဃိဒီး ပသ့ၣ်ညါစ့ၢ်ကီးလၢ ဖဲလၢလံာ်ကတိၤဒိအဆၢဒိၣ် 26 အဆၢဖိ 16 န့ၣ် အဂ့ၢ်ဒ်အံၤ, ပှၤတီပှၤလိၤလီၤဃံၤနွံဘျီဘၣ်ဆၣ် ကဂဲၤဆၢထၢၣ်က့ၤလီၤ. အဃိန့ၣ်န့ၣ်ဒီး ပထံၣ်လၢတၢ်အိၣ်ဖှိၣ်အပူၤစ့ၢ်ကီးန့ၣ်န့ၣ် တၢ်ကီတၢ်ခဲ တၢ်ဂ့ၢ်ကီသ့ၣ်တဖၣ်လၢပဘၣ်ဘှါရှဲန့ၣ်အိၣ်ဝဲဒၣ်အါမးလီၤ. ဒီးခဲအံၤနာ်သက့န့ၣ် ယဘၣ်ဘါထုကဖၣ်ဒံး ဘၣ်မနုၤတၢ်အိၣ်ဖှိၣ်ဖိသ့ၣ်တဖၣ်လဲၤအိၣ်လၢကီၢ်ချၢ လဲၤအိၣ်လၢကီၢ်ချၢဘျီန့ၣ်န့ၣ်ဒီး ထီၣ်ပှၢ်ဒီးတသးလီလၢအဖိအမါဘၣ်, အမါန့ၣ်န့ၣ် လီၤဖး, လီၤဖးန့ၣ် အမါန့ၣ်ထီၣ်ပှၢ်ဒီးကးပလံာ်, အဝဲန့ၣ်ဟဲက့ၤဃုအမါလၢကီၢ်ပယီၤအပူၤ, ဒီးက့ၤပီဒီးအမါဖိသၣ်, ဒီးအဲၣ်ဒိးဟဲက့ၤဃ့လီၤက့ၤအသးဒီးအဲၣ်ဒိးဟဲက့ၤအိၣ်လၢတၢ်အိၣ်ဖှိၣ်အပူၤ, ဒီး နကကျဲၤန့ၢ်အီၤ နကျဲၤတသ့တဘၣ်ကဒီးဘၣ်. အဃိန့ၣ်န့ၣ်ဒီး အိၣ်ဒၣ်ဘၣ်ဘါထုကဖၣ်ဒီးအါလၢကစၢ်ယွၤအစုပူၤလီၤ. အန့ၣ်တဂၤန့ၣ်န့ၣ်ဒီး အဝၤတဂၤန့ၣ် လဲၤတုၤလၢကီၢ်ချၢဒီးန့ၢ်အမါအသီ, အဝဲနာ်က့န့ၢ်အဝၤအသီ, န့ၢ်အဝၤအသီဒီးတဲဒၣ်ဒ်ဒီး သးအဲၣ်ဒိးဃ့လီၤက့ၤသးသးဒီးသးအဲၣ်ဒိးဖျီက့ၤသးသး, ဒီးသဝီသးပှၢ်န့ၣ်ဟဲလၢယအိၣ်, ဒီးတဲယၤဒီးသရၣ်မုၣ်ဧၢ နကျဲၤန့ၢ်အီၤတသ့ဧါ, နကျဲၤမ့ၢ်တသ့န့ၣ် ယကကျဲၤ, ဒီးယတဲအီၤယဲယၤ ယကျဲၤတၢ်တဂၤတဘၣ်ဘၣ်. တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သူၣ်က့သးပှၢ်အိၣ်ဒံး, အဃိန့ၣ်ဒီး ယကထံၣ်လီၤယသးဒီး ပကကျဲၤသကိးမ့ၢ်နီၤ. ဘၣ်ဆၣ်သနာ်က့ဒီးလၢခံန့ၣ်န့ၣ်ဒီး တၢ်အိၣ်ဖှိၣ်သးပှၢ်တနီၤနီၤဟ့ၣ်ကူၣ်ဝဲဒၣ် တၢ်အိၣ်ဖှိၣ်ဖိလၢအအိၣ်လၢတၢ်အိၣ်ဖှိၣ်အပူၤလၢအတလၢတပှဲၤဂံၢ်စၢ်ဘါစၢ်, လီၤတူာ်လီၤကာ်လၢတအဲၣ်ဘူၣ်ထီၣ်ဘါယွၤအိၣ်, အိၣ်ဒၣ်ဝဲဒၣ်ဖှံဖှံညီညီအိၣ်ပီ, အဃိန့ၣ် အဝဲမ့ၢ်အိၣ်ဒၣ်သက့လၢကရၢၢ်ချၢနာ်သက့န့ၣ် အဝဲမ့ၢ်ကတိၤလီၤဒၣ်ဒီးကစၢ်ယွၤ မ့ၢ်အဲၣ်ထူအဲၣ်ယွၤ ပာ်ဒိၣ်ထူပာ်ဒိၣ်ယွၤ, ကတိၤ ခီမ့ၢ်န့ၣ်န့ၣ်ဒီး လၢတၢ်ချၢနာ်သက့န့ၣ်န့ၣ်ဒီး ကဂ့ၤန့ၢ်ဒံးလၢအိၣ်လၢတၢ်အိၣ်ဖှိၣ်အပူၤမ့ၢ် အဝဲဟ့ၣ်ကူၣ်ဝဲဒၣ်ဒ်န့ၣ်, ဒီးယဲဒ်ယတတဲတၢ်နီတမံၤဘၣ်, ဘၣ်ဆၣ်သနာ်က့ဒီး ယသံကွၢ်ဒ့ခွါ, လၢနအိၣ်လၢ နတဘျၢနံၤထံမး နအိၣ်လၢကရၢၢ်ချၢန့ၣ်န့ၣ်ဒီး အန့ၣ်န့ၣ် နမါန့ၣ်န့ၣ်အိၣ်လၢကရၢၢ်ချၢန့ၣ်န့ၣ်ဒီး သုဝဲသုမၤသုဘါတၢ်မနုၤအတၢ်ဘါလဲၣ်. အဝဲဒၣ်ဒီးမါဧၢ ဒီးပဒိၣ်ထီၣ်လၢခရံာ်ဖိဟံၣ်ဖိဃီဖိဒီး ပဘါလီၤကစၢ်ယွၤ လၢသုဘါလီၤန့ၣ် အီ ယတဲမ့ၢ်ဧါ, မ့မ့ၢ်ဒ်န့ၣ်ဒ်န့ၣ်ဒ့ခွါ တဘၣ်သုသးဆံးတဂ့ၤ ဘါထုကဖၣ်ဒ်သိးကစၢ်ယွၤန့ၣ် ကကျဲၤန့ၢ်သုဒ်သိး သုနီၢ်ဒီမါဝၤခံဂၤန့ၣ်န့ၣ်ဒီး မုၢ်တနံၤန့ၣ်ဒီး ကစၢ်ယွၤကကတဲာ်ကတီၤန့ၢ်သုဒ်သိးသုကဖျီဘၣ်သုသး ဒီးသုကသူၣ်ထီၣ်ဘၣ်က့ၤခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသီတဒူၣ်, ဘၣ်ဆၣ်သုအိၣ်လၢ ခီမ့ၢ်န့ၣ် တၢ်အိၣ်ဖှိၣ်မ့ၢ်တတူၢ်လိာ်သုဘၣ်ဆၣ်သနာ်က့ဒီး ဘါထုကဖၣ် ကစၢ်ယွၤန့ၣ်န့ၣ် ကအိးထီၣ်န့ၢ်သုကျဲတဘိဘိလီၤ. ဒီးဘၣ်ဟ့ၣ်ဂံၢ်ဘါက့ၤဝဲဒၣ်တၢ်အိၣ်ဖှိၣ်ဖိဂံၢ်စၢ်ဘါစၢ်ဒ်အသိးအံၤန့ၣ်ဒီး အိၣ်ဝဲဒၣ်အါဖုကစီဒီလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ယဆိကမိၣ်လၢ ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး ပဝဲပှၤကညီကဒဲကဒဲန့ၣ်န့ၣ်ဒီး ပကြၢးပျၢ်လီၤပတၢ်ကမၣ်လီၤ. ဘၣ်မနုၤန့ၣ် ကစၢ်ယွၤစ့ၢ်ကီးန့ၣ် ပျၢ်ပတၢ်ကမၣ်, ဘၣ်ဆၣ်သနာ်က့ဒီး ဒ်သိးသုတကဲထီၣ်တၢ်လီၤဃံၤလီၤကနူၤတဂ့ၤအဂီၢ်န့ၣ်ဒီး အခီပညီန့ၣ် တၢ်အိၣ်ဖှိၣ်အံၤန့ၣ် အိၣ်ဒီးတၢ်သိၣ်တၢ်သီတၢ်ဘျၢအဃိဒီး ပဘၣ်ဒိကနၣ်စ့ၢ်ကီးတၢ်အိၣ်ဖှိၣ်ခိၣ်နၢ်ရၢအကလုၢ် ဒီးပဘၣ်မၤထွဲလီၤ. အဃိန့ၣ်န့ၣ်ဒီး ပကစၢ်ယွၤ အကလုၢ်ကထါန့ၣ်န့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤ လၢ ပကမ့ၢ်ပှၤသ့ၣ်တဖၣ်လၢဆၢထၢၣ် ဒီးဟီဒ်အံသၣ်အသိး, အဃိန့ၣ်န့ၣ် အံသၣ်န့ၣ်န့ၣ်မ့ၢ်တၢ်လၢ အမၤ စိာ်ထီၣ်က့ၤဝဲဒၣ် မၤဂ့ၤထီၣ်က့ၤဝဲဒၣ် တၢ်နၢအုၣ်နၢကျး တၢ်ဂံၢ်စၢ်ဘါစၢ်သ့ၣ်တဖၣ်အသိးန့ၣ်ဒီး ပဝဲနၤယၤဒ်ပမ့ၢ်တဲလၢခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်န့ၣ်ဒီး တၢ်ဂံၢ်စၢ်ဘါစၢ်ဒုကအိၣ်လီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ပတၢ်အိၣ်မူန့ၣ် ပကကဲထီၣ်ဆၢက့ၤတၢ်ဘျုးတၢ်ဆိၣ်ဂ့ၤ အကျဲးစၢး လၢတၢ်သးခုကစီၣ်တၢ်ဖံးတၢ်မၤ အဂီၢ်န့ၣ်န့ၣ်ဒီး မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးသးစ့ၢ်ကီးန့ၣ်လီၤ. လွံၢ်ဘီတဘီဒီးအကတၢၢ်တဘီတဲဒၣ်ဒ်အံၤ, အံသၣ်အံၤမၤဝံၤမၤဘဲတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. အံသၣ်အံၤမၤဝံၤမၤဘဲတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ပမ့ၢ်ဖီကသူတကပၢၤဂ့ၤတကပၢၤဂ့ၤ, ပမ့ၢ်ဖီအိၣ်ဝဲဒၣ်တၢ်ထံမ့ၢ်ဂ့ၤ, ပသ့ၣ်ညါလၢပဘၣ်ပၢနုာ်ဝဲဒၣ်အံသၣ်, အံသၣ်မ့ၢ်တပာ်န့ၣ်န့ၣ်ဒီး ပမ့ၢ်တထၢန့ၣ်န့ၣ်န့ၣ် ကသူန့ၣ်န့ၣ်ဒီး အဝံၣ်အဘဲန့ၣ်န့ၣ်ဒီး ပအီၣ်န့ၣ်န့ၣ်ဒီး ပတသ့ၣ်ညါစ့ၢ်ကီးဘၣ် အယၣ်သၣ်နီၤ, အယၣ်သၣ်န့ၣ်တအိၣ်စ့ၢ်ကီးဘၣ်န့ၣ်လီၤ. အဃိဒီးဘၣ်ဃးဒီး အံသၣ်အဝဲအံၤန့ၣ်န့ၣ် တၢ်တဲအိၣ်ဝဲဒၣ်တယုၢ် တဘျီန့ၣ် ပှၤကဲဒိၣ်ဝဲဒၣ်တဂၤ, အဝဲအိၣ်ဝဲဒၣ်ဒီးအဖိမုၣ်သၢဂၤလီၤ. ဒီးတနံၤန့ၣ် ပှၤထူးပှၤတီၤတဂၤအံၤန့ၣ် ကိးဝဲဒၣ်အဖိမုၣ်သၢဂၤ, ဒီးသံကွၢ်ဝဲဒၣ်, ဖိမုၣ်သ့ၣ်, ဟဲလၢပပၢ်အိၣ်လံအံၤ, ပပၢ်ကသံကွၢ်သုတၢ်, အဃိန့ၣ်သုကဘၣ်စံးဆၢယၤ, ဖဲန့ၣ်န့ၣ်ကိးဝဲဒၣ်အဖိမုၣ်အဒိၣ်ကတၢၢ်တဂၤလၢညါ, ဒီးသံကွၢ်ဝဲဒၣ်, ဖိမုၣ်ဧၢ, တဲဆၢပပၢ်, တဲဆၢပပၢ်, အခီပညီန့ၣ်န့ၣ်ဒီး နၤန့ၣ် နအဲၣ်အီၤပပၢ်ထဲလဲၣ်. ဖဲန့ၣ်န့ၣ် အဖိမုၣ်ဒိၣ်တဂၤန့ၣ်စံးဝဲဒၣ်ဒ်အံၤ, ယအဲၣ်ယပၢ်န့ၣ်ထီန့ၢ်မူခိၣ်ဒီးလဲၤန့ၢ်ဒံးပီၣ်လဲၣ်. ထီန့ၢ်ဒံးမူခိၣ်ဒီးလဲၤန့ၢ်ဒံးပီၣ်လဲၣ်. ဖဲန့ၣ်န့ၣ် အပၢ်န့ၣ်သးခု, အပၢ်န့ၣ်သးခုတဘျီဃီန့ၣ်ဟ့ၣ်အီၤ တၢ်ဟ့ၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢထဲထဲတၢ်တၢ်, ဝံၤတဘျီဃီန့ၣ်သံကွၢ်ဝဲဒၣ်အဖိမုၣ်ခံဂၤတဂၤ ဖိမုၣ်ဧၢ, နအဲၣ်အီၤပပၢ်ထဲလဲၣ်. ဖဲန့ၣ်န့ၣ် အဖိမုၣ်တဲဒၣ်ဒ်အံၤ, လၢဟီၣ်ခိၣ်ဒီဘ့ၣ်, ဒီးပီၣ်လဲၣ်အထံသ့ၣ်တဖၣ်န့ၣ် မ့ၢ်ကဲထီၣ်အထံဒီး သ့ၣ်လၣ်ခဲလၢာ် မ့ၢ်ကဲထီၣ်ဝဲဒၣ် မ့ၢ်ကဲထီၣ်ဝဲဒၣ် လံာ်အက့ဖိသ့ၣ်တဖၣ်သနာ်က့န့ၣ် ယမ့ၢ်ကွဲး ယအဲၣ်ယပၢ် အတၢ်အဲၣ်အံၤန့ၣ် ကွဲးဝဲဒၣ်တလၢာ်ဘၣ်. ဖဲန့ၣ်တဘျီဃီန့ၣ်န့ၣ် အပၢ်န့ၣ်သးခု, သးခုတဘျီဃီန့ၣ် ဟ့ၣ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ် လၢအဖိမုၣ်ခံဂၤတဂၤစ့ၢ်ကီးန့ၣ်လီၤ. လၢခံန့ၣ်န့ၣ် ပှၤထူးပှၤတီၤတဂၤအံၤန့ၣ် သံကွၢ်ကဒီးဝဲဒၣ် အဖိမုၣ်လၢသၢဂၤတဂၤ အဆံးကတၢၢ်တဂၤတဘျီန့ၣ်, ဖိမုၣ် နအဲၣ်ပပၢ်ထဲလဲၣ်. ဖဲန့ၣ်န့ၣ် အဖိမုၣ်စံးဆၢအီၤ, ယအဲၣ်ယပၢ်ပၢ်ထဲသိးအံသၣ်န့ၣ်လီၤ. ဖဲန့ၣ်တဘျီဃီန့ၣ် အပၢ်န့ၣ်သးဒိၣ်တၢ်, အပၢ်န့ၣ်သးဒိၣ်အီၤတဘျီဃီန့ၣ်န့ၣ်ဒီး အန့ၣ်နီၢ်ဟးထီၣ်ကွံာ်ဝဲဒၣ်လၢဟံၣ်ပူၤ, တဲဒၣ်ဒ်အံၤဒဲး, စံၣ်လီၤဝံၤလၢဟံၣ်ပူၤ တဘၣ်အိၣ်လၢဟံၣ်ပူၤတဂ့ၤ. ဖဲန့ၣ်တဘျီန့ၣ် အဖိမုၣ်တဲဒၣ်ဒ်အံၤ, ပၢ်ဧၢ, နမ့ၢ်အဲၣ်ဒိးလၢ ယကဟးထီၣ်လၢဟံၣ်ပူၤ ဒ်နနီၢ်စံၣ်လီၤယၤ နနီၢ်ဟးယၤအသိးန့ၣ်, တချုးလၢ ယစံၣ်လီၤလၢဟံၣ်ပူၤန့ၣ်, အန့ၣ်န့ၣ် ဝံသးစူၤ ဟဲအီၣ်ဘၣ်တၢ်အီၣ်လၢ ယဖီအီၣ်တက့ၢ်. ဖဲန့ၣ်န့ၣ် အပၢ်န့ၣ်အၢၣ်လီၤအဖိမုၣ်ဘျီ, တုၤလၢဟါခီအဆၢကတီၢ်န့ၣ်န့ၣ်ဒီး ပၢ်တဂၤအံၤန့ၣ်န့ၣ်ဒီး လဲၤဝဲဒၣ်လၢအဖိမုၣ်အိၣ်, ဒ်အဖိမုၣ်ကတဲာ်ကတီၤန့ၢ်အီၤတၢ်အီၣ်သ့ၣ်တဖၣ်အသိးန့ၣ်ဒီး အိၣ်ထဲအဝံၣ်အဘဲလီၤ. ဖဲန့ၣ်န့ၣ် အဖိမုၣ်န့ၣ်ဒုးအီၣ်တဘျီဃီန့ၣ် အဝဲ တၢ်အီၣ်လၢအအိၣ်လၢစၢၤနီၢ်ခိၣ်သ့ၣ်တဖၣ်န့ၣ်န့ၣ် ထံၣ်ဝဲဒၣ်တၢ်အီၣ်သ့ၣ်တဖၣ်န့ၣ် အိၣ်ဝဲဒၣ်ကလုာ်ကလုာ်လီၤ. လၢတၢ်သးခုအပူၤန့ၣ် အဝဲအီၣ်ကွၢ်ဝဲဒၣ်တဘျီဃီန့ၣ် ကသူတဖၣ်အံၤန့ၣ်န့ၣ် အံသၣ်တပၣ်အဃိန့ၣ်ဒီး အီၣ်ဝဲဒၣ်တဘဲဘၣ်. ဖဲန့ၣ်န့ၣ် ပၢ်တဂၤအံၤန့ၣ် သးဒိၣ်အီၤဒီးဝဲဒၣ်အဖိမုၣ်တဂၤဒီး ကိးဃါဝဲဒၣ်အဖိမုၣ်ဆံး လၢတၢ်အီၣ်သ့ၣ်တဖၣ်န့ၣ် တဝံၣ်တဘဲအဃိန့ၣ်န့ၣ်ဒီး ခီမ့ၢ်န့ၣ်န့ၣ် အဝဲသးဒိၣ်ဘၣ်ဝဲဒၣ်အဖိမုၣ်ဆံးန့ၣ်လီၤ. တဘျီဃီန့ၣ်န့ၣ် အဖိမုၣ် ခီဖျိလၢတၢ်အီၣ်သ့ၣ်တဖၣ်န့ၣ်န့ၣ်ဒီး အန့ၣ်န့ၣ် ဝံၣ်ထဲအံၤညါဘၣ်မနုၤအဃိသတးလၢ နတဖၢနုာ်အံသၣ်လဲၣ်နီၤ အပၢ်သံကွၢ်အီၤ. ဖဲန့ၣ်န့ၣ် အဖိမုၣ်စံးတဲအီၤဒီးအံၤ အန့ၣ်န့ၣ် ကသူန့ၣ်ဝံၣ်ထဲလဲၣ်ထဲလဲၣ် အံသၣ်မ့ၢ်တပၣ်န့ၣ် တဝံၣ်ဘၣ်အဃိန့ၣ်ဒီး ပှၤထူးပှၤတီၤတဂၤအံၤန့ၣ်ဒီး သ့ၣ်ညါက့ၤဝဲဒၣ် အဖိမုၣ်အတၢ်အဲၣ် ခီဖျိန့ၣ်န့ၣ် ပၢ်အတၢ်အဲၣ်မ့ၢ်တအိၣ်ဘၣ်န့ၣ်န့ၣ်ဒီး အခီပညီန့ၣ် ဖိမုၣ်တဂၤအံၤန့ၣ် အတၢ်အိၣ်မူန့ၣ် အခီပညီတအိၣ်ဘၣ်. အဃိန့ၣ်ဒီး ကသူအဝံၣ်အဘဲန့ၣ်န့ၣ် မ့ၢ်တ ခီပညီ အံသၣ်မ့ၢ်တပၣ်န့ၣ်န့ၣ်ဒီး အံသၣ်အံၤန့ၣ်န့ၣ် မ့ၢ်တပၣ်န့ၣ်န့ၣ်ဒီး နအီၣ်န့ၣ်တဝံၣ်တဘဲအသိးန့ၣ် ဖိမုၣ်တဂၤအံၤအတၢ်အိၣ်မူပူၤန့ၣ် ပၢ်ပၢ်မ့ၢ်တအိၣ်န့ၣ်န့ၣ် အခီပညီတအိၣ်ဘၣ်. သ့ၣ်ညါက့ၤဝဲဒၣ် ဖိတဂၤအံၤအတၢ်ပာ်သူၣ်ပာ်သးလၢအဖီခိၣ် ဖဲန့ၣ်န့ၣ် ပၢ်တဂၤအံၤန့ၣ်န့ၣ်ဒီး အဲၣ်က့ၤဝဲဒၣ် အဲၣ်ဒိးဝဲဒၣ် ခီပညီန့ၣ် ပာ်ဖျါထီၣ်က့ၤဝဲဒၣ်အတၢ်အဲၣ်လၢအဖိမုၣ်အံၤအဖီခိၣ် ဒီးသးခုဝဲဒိၣ်ဒိၣ်ဒိၣ်ကလဲာ် ခီဖျိလၢ အဖိမုၣ်အံၤန့ၣ်န့ၣ်ဒီး ခီပညီန့ၣ်န့ၣ်ဒီး ဒုးသ့ၣ်ညါက့ၤဝဲဒၣ် တၢ်အိၣ်မူအခီပညီလၢတၢ်အဲၣ် ခီပညီန့ၣ်န့ၣ် တၢ်အဲၣ်လၢအဟီဝဲဒၣ် ကဘၣ်ဟီဝဲဒၣ်. အဃိန့ၣ်န့ၣ်ဒီး ပၢ်တဂၤအံၤန့ၣ်န့ၣ် စံးဘျုးစံးထီၣ်ပတြၢၤက့ၤဝဲဒၣ်ဖိမုၣ်ဆံးအံၤဝံၤန့ၣ် မၤလၤကပီၤအီၤလၢတၢ်ဟ့ၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ဒ်ပမ့ၢ်တ့ၢ်လံခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်, ဒ်ပမ့ၢ်တ့ၢ်လံပှၤလၢအစူၢ်က့ၤနာ်က့ၤခရံာ်အသိးန့ၣ်န့ၣ်ဒီး ပကဘၣ်အိၣ်မူဒ်အံသၣ်, ဒီးပကဘၣ်ဟီဒ်အံသၣ်အသိးလီၤ. ပတၢ်အိၣ်မူကအိၣ်ဒီးအခီပညီအဂီၢ်န့ၣ်န့ၣ်ဒီး တကးဘၣ်န့ၣ်န့ၣ်ဒီး ပှၤကထံၣ်န့ၢ်က့ၤခရံာ်လၢပတၢ်အိၣ်မူအပူၤအဂီၢ်န့ၣ်ဒီး ပကဘၣ်လီၤဂာ်ဒီးအံသၣ်စ့ၢ်ကီးန့ၣ်လီၤ. ကစၢ်ခရံာ်စံးတ့ၢ်ဝဲဒၣ်, အံသၣ်အဟီမံၤဘျါဒီး ကဟီက့ၤဝဲလၢမနုၤတမံၤလဲၣ်. တဂီၤတသီၣ်လၢၤဘၣ်တၢ်ဘၣ်ဂီၢ်ထဲ ပှၤကွံာ်တ့ၢ်ကွံာ်အီၤလၢခိဒီး ဘၣ်တၢ်ယီၢ်တံၢ်လၢပှၤကညီလီၤ. အဃိဒီးပဝဲလၢမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပကဘၣ်တီဒီးပကစၢ်ယွၤ, ပကဘၣ်ဟီဒ်အံသၣ်အသိးန့ၣ်ဒီး မ့ၢ်ဒၣ်တၢ်မၤလိ တဟါညါအံၤ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါတက့ၢ်. တၢ်ဘျုး.